ဂီၤနံၤဟါလၢအဂ့ၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ပကထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ် လါ February 9 သီ 2023အနံၤနီၤ ပကဟဲ update လိာ်သးတၢ်ကစီၣ်ဒ်ယတဲညီနုၢ်သ့ၣ်တဖၣ်န့ၣ် လၢတနံၤညါအံၤဒီးလၢယပာ်လီၤဃာ်ဝဲဒၣ်တၢ်ဂ့ၢ်ခိၣ်တီလၢတၢ်ဂီၤတၢ်မဲာ်ညါအသိးန့ၣ်လီၤ. ဒီး comment မ့ၢ်အိၣ်ဒီးပကဟဲဖးဝဲဒၣ်လၢလီၢ်ခံကတၢၢ် ဒီးအဝဲဒၣ်တၢ်ကစီၣ်လၢယကွၢ်န့ၢ်အီၤသ့ၣ်တဖၣ် ယပာ်လီၤဝဲဒၣ်အ link လၢတၢ်ဂီၤမူဖီလာ်ဒ်ညီနုၢ်အသိးန့ၣ်လီၤ. မ့ၢ်အဲၣ်ဒိးကွၢ်တကွၢ်ဝဲဒၣ်သ့န့ၣ်လီၤ. တၢ်ကစီၣ်တနံၤညါဒုးအိၣ်ဝဲဒၣ်တဂၤထံၣ်လီၤနီၤ တအါထံၣ်ဘၣ် လၢတၢ်ကစီၣ်တဘိအံၤမ့ၢ်နီၤ ပကတဲန့ၢ်လိာ်သးဖဲဖဲအံၤ ကနၣ်ဝဲဒၣ် Zelensky အဝဲလဲၤနီၤ Zelensky န့ၣ် လဲၤဟးဝဲဒၣ်ဆူကီၢ်ယူရိ တဘ့ၣ်ဘၣ်တဘ့ၣ် လဲၤအိၣ်သကိးဝဲဒၣ်သုးမုၢ်ထံကီၢ်လၢကလဲၤဃ့ဝဲတၢ်မၤစၢၤ တကတီၢ်ဃီလဲၤထံၣ်လိာ်စ့ၢ်ကီးအသးဒီးကစီၤပၤ Charles လၢအဝဲဒၣ် Italy ကီၢ်စ့ၢ်ကီးန့ၣ်လီၤ. ကွၢ်ပကနၣ်သကိးဝဲဒၣ် Zelensky တဲတၢ်တစဲးဖိဖဲအံၤ Russia will lose. And we really know the victory will change the world. And this will be a change that the world has long needed. The United Kingdom is marching with us towards the most, I think, the most important victory of our lifetime. And we know Russia will lose. And we really know the victory will change the world. And this will be a change that the world has long needed. The United Kingdom is marching with us towards the most, I think, the most important victory of our lifetime. Okay. အဝဲနီၤ ပနၢ်ဟူဝဲဒၣ် Zelensky အတၢ်လဲၤလီၤကတိၤလီၤတၢ်လၢ EU ရူခိၣ်သ့ၣ်လၢ Belgium ဖဲန့ၣ်နီၤ, အဝဲတဲလီၤတၢ်န့ၣ် ကနၣ်ဒီးကျဲးသူၣ်ကျဲးသးကစီဒီနီၤ လဲၤကတိၤလီၤတၢ်လၢဘျီၣ်ဒိၣ်ဖဲန့ၣ်, ဒီးပှၤဒဲန့ၣ် ပှၤဒဲန့ၣ်အစုဒီဒူၣ်နီၤ ပှၤဟ့ၣ်ဂံၢ်ဟ့ၣ်ဘါအီၤနီၤ Ukraine ကီၢ်ခိၣ်လဲၤအိၣ်သကိးဝဲဒၣ် EU ဖဲန့ၣ်ဒီး အဝဲ စးထီၣ်လၢတၢ်ဒုးကဲထီၣ်န့ၣ် စးထီၣ်တၢ်ဒုးကဲထီၣ်န့ၣ် အဝဲဟးထီၣ်ဝဲဒၣ်လၢကီၢ်ချၢန့ၣ်ခံဘျီဒံးလီၤနီၤ, တၢ်တဘျီန့ၣ် အဝဲလဲၤဟးဝဲဒၣ်ဖဲအမဲရကၤအပူၤကွံာ်န့ၣ် ခံဘျီဘျီဒီး အဝဲလဲၤဆူယူရိဒီး ဟးဝဲဒၣ်ကီၢ်တဘ့ၣ်တဘ့ၣ်ဒ်သိး ပသ့ၣ်ညါကီၢ် France ကီၢ် Germany ကီၢ် Italy နီၤ, အဝဲလဲၤဟးဝဲဒၣ်တၢ်လီၢ်တတီၤတတီၤဖဲန့ၣ်န့ၣ် ဒီးလဲၤဒ်သိးလၢကဃ့တၢ်မၤစၢၤလၢနီၢ်ကစၢ် အပူၤကွံာ်န့ၣ် ပှၤမ့ၢ်ထီၣ်တၢ်အိၣ်ဖှိၣ်သ့ၣ်မတၤသ့ၣ်န့ၣ် ယမၤဖျၢၣ်အသီၣ်ယၤ, ယကကွၢ်လီၤတံၢ်ယမၤဖျၢၣ်တဘျီ န့ၣ်ဘၣ် အပူၤကွံာ်န့ၣ်နီၤ အဝဲဒၣ် အလဲၤထီၣ်တၢ်အိၣ်ဖှိၣ်န့ၣ် အါတက့ၢ် အဘၣ်ထီၣ်ဝဲဒၣ်လၢ video call လီၤမ့ၢ်နီၤ, ကဘၣ်ထီၣ်ဝဲလၢ video call လၢ online နီၤ, ဘၣ်ဆၣ်သနာ်က့ခဲန့ၣ် အဝဲလဲၤအိၣ်ဖှိၣ်လၢနီၢ်ကစၢ် လၢအဝဲဒၣ် EU န့ၣ်နီၤ လဲၤထံၣ်လိာ်သးဒီးခိၣ်နၢ်သ့ၣ်တဖၣ်န့ၣ် ဒီးအါန့ၢ်လဲၤထံၣ်လိာ်ဘၣ်စ့ၢ်ကီးသးဒီးအဝဲဒၣ်ကစီၤပၤ Charles စ့ၢ်ကီးန့ၣ်လီၤ. ဒီးအဝဲန့ၣ် လီၤတံၢ်လံ တဒုးသးမံဝဲဒၣ် Russia သးဘၣ်နီၤ, လၢ Russia တခီပၤဒီး တဲခနဲး တဲဆဲးခွဲးဝဲဒၣ်အီၤမ့ၢ်နီၤ, တဲဝဲဒၣ်လၢ Zelensky မ့ၢ်နီၤ အဝဲမၤဝဲဒၣ်ကျဲကိးဘိဒဲး မၤဝဲဒၣ်ဖဲတၢ်သ့အိၣ်ဒီးန့ၣ် ဒ်သိးလၢပှၤကသးကညီၤအီၤ ဟးဃ့တၢ်မၤစၢၤလၢကီၢ်သ့ၣ်တဖၣ်န့ၣ် ဒ်သိးလၢပှၤက အဝဲဒၣ်သူၣ်အိၣ်သးအိၣ်ဒီးပှၤကဆဲးမၤစၢၤအီၤန့ၣ်လီၤ. အဝဲန့ၣ်န့ၣ် အဝဲဒၣ် Russia တဲဝဲဒၣ်ဒ်န့ၣ်မ့ၢ်နီၤ, အဝဲဟ့ၣ်လီၤဝဲဒၣ်ခိၣ်ဖျီၣ်တဖျၢၣ်အံၤန့ၣ် တဲဝဲဒၣ်ခိၣ်ဖျီၣ်တဖျၢၣ်မ့ၢ်အပာ်ဝဲခီပညီကဲလဲၣ်, ဒ်သိးလၢဟ့ၣ်လီၤကနၢၤဝဲဒၣ် အဝဲဒၣ်မတၤလဲၣ် safety ခိၣ်ဖျီၣ်မ့ၢ်နီၤ, ဟ့ၣ်လီၤဝဲဒၣ်ဆူအဘျီၣ်ဒိၣ်ပှၤဘၣ်မူဘၣ်ဒါတဂၤအိၣ်န့ၣ်နီၤ, အဝဲန့ၣ်န့ၣ် ဒီးအဝဲလဲၤအိၣ်သကိးဝဲဒၣ်ဆိကတၢၢ်န့ၣ် ကီၢ်အဲကလံး, ကီၢ်အဲကလံးဒီးလဲၤတဲသကိးတၢ်နီၤ, အဝဲလဲၤဃ့ဝဲဒၣ်ကဘီယူၤနီၤနီၤ, ခီပညီဃ့ဝဲဒၣ်ကီၢ်တဘျုးဘ့ၣ်လၢပှၤတဟ့ၣ်အီၤလၢပှၤကတဲအီၤလၢပှၤကဟ့ၣ်အီၤနီတဂၤဘၣ်, ဒီးအကတၢၢ်န့ၣ် အဝဲလဲၤဝဲဒၣ်ဆူကီၢ်အဲကလံး လဲၤထံၣ်လိာ်သး Rishi Sunak လၢအမ့ၢ်ဝဲဒၣ်ကီၢ်အဲကလံး အကီၢ်ခိၣ်တဂၤအံၤနီၤ, လဲၤတဲဒၣ်လၢနီၢ်ကစၢ်ဒီးဃ့ဝဲဒၣ် ကျိခးတၢ်ယံၤ, ကျိဖးဒိၣ်ခးတၢ်ယံၤ ဃ့ဝဲဒၣ် ကဘီယူၤန့ၣ်လၢအနီၢ်ကစၢ်န့ၣ်လီၤ. အဃိန့ၣ်ဒီး ဘၣ်ဆၣ်သနာ်က့န့ၣ်နီၤ အဝဲဒၣ် Rishi Sunak နီၤ လၢအမ့ၢ်ဝဲဒၣ်အဲကလံးကီၢ်ခိၣ်ခံတဂၤအံၤန့ၣ်နီၤ တအၢၣ်လီၤဝဲဒၣ်လၢကဟ့ၣ်ဝဲဒၣ် ကဘီယူၤဘၣ်, ခီပညီ ကဟ့ၣ်ဧါ တဟ့ၣ်ဧါန့ၣ် တတဲဝဲတဘၣ်နီတခါဒံးဘၣ်. ဘၣ်ဆၣ်သနာ်က့န့ၣ် ဖျါသးလၢအကဟ့ၣ်ဝဲဒၣ်ခီ, ခီပညီအတဆၢတဲာ်ဝဲလီၤတံၢ်လၢ ဟ့ၣ်နၤတသ့ဘၣ်, မ့မ့ၢ်ဘၣ်မနုၤအဃိလဲၣ်, မ့မ့ၢ်ဒ်သိးလၢအဝဲဒၣ် Germany ဒီး America ဒီး အဝဲသ့ၣ်တဲဝဲဒၣ်လၢဟ့ၣ်တသ့ဘၣ်မ့ၢ်နီၤ, ဘၣ်ဃးလၢကဘီယူၤန့ၣ်, အဃိသတးနီၤ ခဲကဲအံၤ Zelensky လဲၤဃ့ဝဲဒၣ်လၢကီၢ်အဲကလံးလၢအနီၢ်ကစၢ်, ဒီးပှၤကဟ့ၣ်အီၤကဘီယူၤ, ဒီးအဝဲ နာ်က့ဒီး ကီၢ်ခိၣ်အီၤဒုးတဲအီၤလၢ တ တဆၢတဲာ်ဝဲဒၣ်လီၤတံၢ်လီၤဆဲးဒံးဘၣ် လၢကဟ့ၣ်အသ့ ဘၣ်မနုၤဃိတၢ်ဟ့ၣ်လီၤကဘီယူၤဆူ Ukraine န့ၣ် နကဘၣ်ဆိကမိၣ်လီၤတံၢ်လီၤဆဲး နကဘၣ်တယာ်ကွၢ်မူးမူးနီၢ်နီၢ်မ့ၢ်နီၤ နအၢၣ်လီၤကြီဒီးမၤကြီတသ့ဘၣ် ဘၣ်ဆၣ်သနာ်က့န့ၣ် အဲကလံးအကီၢ်ခိၣ်န့ၣ် တဲဝဲဒၣ်ဒ်အံၤနီၤ ဒ်လဲၣ်ဒ်လဲၣ်ဂ့ၤန့ၣ်မ့ၢ် ခီပညီ အဝဲဒၣ်အိၣ်ဒီးအတၢ်ခွဲးတၢ်ယာ် အိၣ်ဒီးတၢ်ရဲၣ်တၢ်ကျဲၤလၢ ကသိၣ်လိဝဲဒၣ် Ukraine အသုး training လၢ ကဘၣ်နီၣ်ဝဲဒၣ်ကဘီယူၤ လၢအမ့ၢ်ဝဲဒၣ် NATO အကဘီယူၤလၢအပတီၢ်ထီကတၢၢ်ခဲခဲအံၤလၢ ခီပညီ အိၣ်ဒီးသီခဲခဲတရၢအံၤမ့ၢ်နီၤ ကမၤလိဝဲဒၣ် Ukraine သုးန့ၣ်လီၤ. အဃိန့ၣ် ယဆိကမိၣ်လၢတၢ်ကစီၣ်ပာ်ဖျါဝဲဒၣ်န့ၣ် ဖျါသးဒ်သိးလၢမ့ၢ်ဒုးမၤလိဝဲဒၣ် Ukraine မ့ၢ်ဒုးမၤလိဝဲဒၣ် Ukraine သုးလၢကဘီယူၤဘျီဒီး နဒုးမၤလိပှၤကညီဒီး ယဆိကမိၣ်လၢနကဘၣ်ဟ့ၣ်လီၤပှၤကညီလီၤနီၤ. နတဟ့ၣ်ပှၤကညီအိၣ်ပှၤကလဲၤမၤလိကဲန့ၣ် ယဆိကမိၣ်သးတမၤလၢာ်ဂီၤတၢ်ဆၢကတီၢ်ဒီးကျိၣ်စ့စ့ၢ်ကီးဘၣ်. ဒီးအဝဲဒၣ် Zelensky အီၤဒီးလဲၤလီၤအိၣ်သကိးဝဲဒၣ်ဖဲန့ၣ်ဝံၤတဆီဆီဒီး အဝဲလဲၤလီၤကွၢ်စ့ၢ်ကီးဝဲဒၣ် လၢတၢ်လီၢ်လၢအသုးလဲၤထီၣ်တၢ်မၤလိလၢကီၢ် Germany လဲၤနီၣ်လိကါထဲး လဲၤခးလိကျိဖးဒိၣ်သ့ၣ်တဖၣ်အလီၢ်ကျဲန့ၣ် အဝဲလဲၤလီၤကွၢ်စ့ၢ်ကီးတၢ်မ့ၢ်နီၤ. အဝဲအံၤ ထံၣ်လိာ်သး အဝဲဒၣ် Macron လၢအမ့ၢ်ဝဲဒၣ် France အကီၢ်ခိၣ် လဲၤအိၣ်သကိးဝဲဒၣ် လဲၤထံၣ်လိာ်သးအဝဲဒၣ် France ကီၢ်ခိၣ်ဒီး Germany စ့ၢ်ကီး, ဒီးတၢ်အိၣ်သကိးဝဲဒၣ်လၢကီၢ်တဘ့ၣ်ဒီးတဘ့ၣ်ဒီး တၢ်အိၣ်သကိးဝဲဒၣ်လၢ EU န့ၣ်နီၤ ပှၤဟ့ၣ်ဂံၢ်ဟ့ၣ်ဘါဝဲဒၣ် Zelensky အပူၤကွံာ်န့ၣ် အဝဲဖဲမဟါကအုတနံၤနီၤ အဝဲဒၣ်လၢဘျီၣ်ဒိၣ် ထးဘျီၣ်ဒိၣ်လၢတၢ်တဲလီၤဝဲဒၣ်အဖီခိၣ်န့ၣ် Biden အီၤတဲဝဲဒၣ်လၢကဆဲးမၤစၢၤဒံးဝဲဒၣ် Joe Biden တဲလီၤဝဲဒၣ်ကဆဲးမၤစၢၤဝဲဒၣ် Ukraine အဖီခိၣ်န့ၣ်နီၤ မၤဃးလၢလီၢ်ခံတနံၤန့ၣ် အဝဲဒၣ်တၢ်ကစီၣ်ပာ်ဖျါလၢ ခီဖျိလၢ Zelensky လဲၤဟးဝဲဒၣ် Euro န့ၣ် အဝဲသ့ၣ်န့ၣ်တဲဝဲဒၣ်လၢကဆဲးမၤစၢၤစ့ၢ်ကီးဝဲဒၣ် Ukraine န့ၣ်လီၤ. ဘၣ်မနုၤအဃိလဲၣ် Zelensky လဲၤလၢအနီၢ်ကစၢ် လဲၤတဲလီၤဒၣ်လဲၤဃ့တၢ်မၤစၢၤ အဃိန့ၣ် ဃ့တၢ်သးကညီၤလၢပှၤကမၤစၢၤအဖီခိၣ်န့ၣ် အဝဲလဲၤတဲလီၤဒၣ်လၢနီၢ်ကစၢ်ဒီး ဖဲဖဲန့ၣ် Euro သ့ၣ်တဖၣ်န့ၣ် အဝဲအိၣ်ဖှိၣ်ဖဲဘျီၣ်ဒိၣ်အပူၤန့ၣ်နီၤ ကၤဝဲဒၣ်ဆ့ကၤန့ၣ် အါတက့ၢ်အဘျူးဒီးအဘီဒ်သိးလၢအဝဲ Ukraine နီၣ်တယၢ်မ့ၢ် ခီပညီပာ်ဖျါထီၣ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးတဲဝဲဒၣ်လၢကဆဲးမၤစၢၤဒံးဝဲဒၣ် Ukraine လၢအဝဲဒၣ်တၢ်စုတၢ်ဝဲၤမ့ၢ်ဂ့ၤ လၢအဝဲဒၣ်စ့မ့ၢ်ဂ့ၤန့ၣ်လီၤ. ဒ်သိးလၢအခီပညီ Ukraine န့ၣ် ကဒုးဖျိးဝဲဒၣ် အဒုၣ်အဒါလၢအတၢ်ဟဲဒုးအီၤခဲအံၤတဖုန့ၣ် အိၣ်မတဂၤလီၤနီၤ အိၣ်ဝဲဒၣ် Russia န့ၣ်မ့ၢ်ဧါ န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်လၢဆူဟီၣ်ခိၣ်ဒီတဘ့ၣ် ကီၢ် EU သ့ၣ်တဖၣ်န့ၣ်နီၤ မ့ၢ်အဃူဝဲဒၣ်ထဲလဲၣ်နီၤ အိၣ်ဝဲဒၣ်ဒီး Ukraine ထဲလဲၣ်န့ၣ်လီၤ. ဒ်သိးပတဲတ့ၢ်လၢအပူၤကွံာ်န့ၣ်လီၤ. အဝဲသ့ၣ်န့ၣ်ထီဘိန့ၣ် တဲဝဲဒၣ်လၢ EU သ့ၣ်တဖၣ်န့ၣ် တဲဝဲဒၣ်လၢ အဝဲဒၣ်ခဲခဲအံၤန့ၣ် Zelensky နီၤ ခဲခဲအံၤန့ၣ် အဝဲဒၣ် Ukraine န့ၣ် ဒုးတၢ်န့ၣ် ဒုးတၢ်လၢအခီပညီ democracy အဂီၢ် ဒုးတၢ်လၢ EU အဂီၢ်နီၤ ခဲခဲအံၤန့ၣ် တကဲဒံး EU ဘၣ် ဘၣ်ဆၣ်သနာ်က့ဆူညါန့ၣ် အဝဲ Ukraine န့ၣ် ကကဲထီၣ်ဝဲဒၣ် EU member အဃိသတးန့ၣ် အဝဲဒုးတၢ်လၢ EU သ့ၣ်တဖၣ်အဂီၢ် အခီပညီန့ၣ် အဝဲဒၣ် Ukraine မ့ၢ်သဘျ့ဒီး EU န့ၣ်ကသဘျ့လီၤ. Ukraine မ့ၢ်န့ၢ်ဘၣ်တၢ်သဘျ့ဒီး အဝဲဒၣ် ခီပညီ EU နာ်က့ဒီး အဝဲကဘၣ်တၢ်သဒီသဒၢအီၤစ့ၢ်ကီးလီၤ. အဃိန့ၣ် EU လၢတၢ်လီၢ်ခံန့ၣ် ကဘၣ်ဆီၣ်ထွဲမၤစၢၤ ဆဲးမၤစၢၤဒုးဝဲဒၣ် Ukraine ဖဲတၢ်သ့အိၣ်ဒီးသဘျ့န့ၣ်လီၤ. အဃိန့ၣ်န့ၣ်ဒီး မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါဖးဒိၣ်လၢ Zelensky လဲၤဝဲဒၣ်ဆူအနီၢ်ကစၢ်လၢကီၢ် EU ဒီးထံၣ်လိာ်သးဒီး နၢ်ဟူဝဲဒၣ်လၢတၢ်ကဆဲးမၤစၢၤဒံးအီၤလၢစ့မ့ၢ်ဂ့ၤ တၢ်စုတၢ်ဝဲၤမ့ၢ်ဂ့ၤ ဒီးဘၣ်ဃးလၢကဘီယူၤတခါန့ၣ်ဒ်န့ၣ် အဲကလံးကီၢ်ခိၣ်တဲလီၤဝဲဒၣ်လံ ကသိၣ်လိအီၤလၢ အပျဲၢ်သ့ၣ်တဖၣ်န့ၣ်လၢ အသုးသ့ၣ်တဖၣ်န့ၣ် ကလဲၤထီၣ်တၢ်မၤလိလၢ ကဘၣ်ဖီၣ်ဝဲဒၣ် NATO အကဘီယူၤ ကဘီယူၤခးတၢ်နီၤ တမ့ၢ် helicopter ဘၣ် အဝဲခးတၢ်သ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်န့ၣ်လီၤ. အဃိန့ၣ်န့ၣ် ဖျါသးလၢဒ်သိးပတဲန့ၣ် တၢ်မုၢ်လၢ်အိၣ်ဝဲဒၣ်လၢကဟ့ၣ်ဝဲဒၣ်တၢ်ခီ တၢ်မီတမံၤလီၤလၢ တၢ်စုတၢ်ဝဲၤလၢပှၤဟ့ၣ်လီၤလၢကျိဖးဒိၣ်ခးတၢ်ယံၤမ့ၢ်ဂ့ၤ မတၤဒုဂ့ၤ မတၤဂ့ၤသ့ၣ်တဖၣ်န့ၣ် အဖီခိၣ်န့ၣ်နီၤ အဝဲဒၣ်ဒ်သိးလၢပက သုတခးတၢ်န့ၣ် ဆူလၢဝဲန့ၣ်ဝဲဒၣ်ဆူလၢ Russia ကီၢ်ပူၤတဂ့ၤန့ၣ်လီၤ. ဒီးလၢတၢ်ဂ့ၢ်ကကန့ၣ်အဃိန့ၣ် လီၤတံၢ်လံနီၤ အဝဲဒၣ်လၢ embassy လၢကီၢ်အဲကလံး Russia embassy နီၤ အဝဲအမီၢ်သီအိၣ်ဝဲဒၣ်လၢ ကီၢ်အဲကလံးန့ၣ်နီၤ တဲဖျါထီၣ်ဝဲဒၣ် ခီပညီန့ၣ်နီၤ တဲဝဲဒၣ်ဒ်သိးလၢ ခီပညီ တဲဝဲ တဲပျံၤဝဲဧါ တဲဝဲနီၢ်ကီၢ်ဧါ ဒ်သိးလၢ အဲကလံးန့ၣ် သုတဟ့ၣ်လီၤဝဲဒၣ် အဝဲဒၣ် Ukraine ကဘီယူၤခးတၢ်တဂ့ၤနီၤ ဘၣ်မနုၤအဃိလဲၣ်နီၤ တဲဝဲဒၣ်လၢ အဲကလံးန့ၣ် ခီပညီ နတၢ်ရ့လိာ်သးဒီး Russia န့ၣ် အိၣ်ဒံးခဲခဲအံၤန့ၣ်နီၤ တုၤလၢနမ့ၢ်ဆှၢန့ၢ်ဝဲဒၣ် Ukraine အကဘီယူၤသပှၢ်ကတၢၢ်န့ၣ်မ့ၢ် ခီပညီလၢ ကမၤအါထီၣ်ဝဲဒၣ် အဝဲတၢ်သွံၣ်တၢ်စီၤမ့ၢ်နီၤ ကမၤအါထီၣ်ဝဲဒၣ်တၢ်သွံၣ်တၢ်စီၤလၢ Russia န့ၣ် ကမၤဒိၣ်ထီၣ်ဝဲဒၣ်တၢ် ကမၤဒိၣ်ထီၣ်ဝဲဒၣ်တၢ်ဒုး ကမၤ ကမၤဆူၣ်ထီၣ်ဝဲဒၣ်တၢ်ဒုးဒီး ကမၤလဲၢ်ထီၣ်ဝဲဒၣ်တၢ်ဒုး ဒီးပှၤလၢအတူၢ်ဘၣ်တၢ်န့ၣ် မတၤတဂၤလဲၣ် ပှၤလၢအတူၢ်ဘၣ်တၢ်န့ၣ် Ukraine လီၤနီၤ အဃိန့ၣ်န့ၣ် ခီပညီ ပှၤကဆှၢန့ၢ်ဝဲဒၣ်ကဘီယူၤမ့ၢ်ဂ့ၤ ပှၤကဆှၢန့ၢ်ကါထဲးမ့ၢ်ဂ့ၤ ပှၤကမၤဒ်လဲၣ်ဒ်လဲၣ်ဂ့ၤမ့ၢ်ဂ့ၤနီၤ လၢ Ukraine တခီပၤန့ၣ် ပှၤမၤစၢၤထဲလဲၣ်ထဲလဲၣ်နာ်က့န့ၣ် Russia န့ၣ် တဲဝဲဒၣ်လၢ တဂုာ်ခံဘၣ် ကဆဲးဒုးတၢ် ကမၤဆူၣ်ထီၣ်တၢ်ဒုး တၢ်လီၢ်လၢအလီၢ်ကီဝဲသ့ၣ်တဖၣ်န့ၣ် ကဘၣ်န့ၢ်ဝဲဒၣ် 100% ခဲလၢာ်ခဲဆ့န့ၣ် ကဆဲးဒုးတၢ်လီၤ. တမ့ၢ်လၢအဝဲဒၣ်ကပျံၤတၢ် ပှၤမၤစၢၤလဲၤလိာ် ပှၤဆှၢအီၤကါထဲး ပှၤဆှၢအီၤကဘီယူၤ ပှၤဆှၢလဲၤလိာ် တၢ်မၤစၢၤသ့ၣ်တဖၣ်န့ၣ် အဝဲကပျံၤတၢ်ဒီးကပတုာ်တၢ်ဒုးန့ၣ် ကဲထီၣ်သးတသ့ဘၣ် တအိၣ်ဘၣ်နီၤ ဒ်သိးပတဲထီဘိလီၤ Russia တအိၣ်ဝဲဒၣ်တၢ်လီၢ်လၢအကဘၣ်ရှုံးဘၣ်မ့ၢ်နီၤ ဆှၢတၢ်လီၢ်လၢရှုံးတသ့ဘၣ် ကဘၣ်ကဆဲးဒုးတၢ် ဒီးလၢ Russia တခီပၤနာ်က့နီၤ မ့ၢ်နၢ်ဟူဝဲဒၣ်ကီၢ်တဘ့ၣ်တဘ့ၣ် ကဆှၢလီၤတၢ်မၤစၢၤမၤစၢၤဝဲဒၣ် Ukraine သ့ၣ်တဖၣ်နီၤ အဝဲသ့ၣ်နာ်က့န့ၣ် က့ၤတဲကဒါဝဲဖီခိၣ်န့ၣ်လံန့ၣ် ဒူၣ်နာ်က့န့ၣ် တခဲယံၤဘၣ်နီၤ, လၢမၤစၢၤတၢ်တခဲဘၣ်နီၤ, မၤစၢၤဒီးမၤစၢၤလီၤ, ဆှၢဒီးဆှၢလီၤ, ပှၤတဲဆှၢကါထဲန့ၣ် ဆှၢလီၤလံမ့ၢ်ဧါ, ကါထဲကလဲၤလီၤဝဲဒၣ်ခိၣ်200 300နီၤ, ဝံၤလံ, အဝဲတဲလီၤဝံၤလံ ကၠီညါဝံၤလံ အိၣ်လၢကတုၤလီၤလီၤနီၤ, ဒီးခဲခဲအံၤန့ၣ် အဝဲဃ့ကဘီယူၤန့ၣ် Russia တဲဒီးလံ နမ့ၢ်ဟ့ၣ်လီၤကဘီယူၤဒ်န့ၣ် နကကွၢ်ဆၢၣ်မဲာ်ဘၣ် တၢ်မၤတၢ်ဒုးန့ၣ် ကဆူၣ်ဒီးတၢ်ဂၤသူၣ်ဂၤစိးန့ၣ် ကအါထီၣ်, ဘၣ်ဆၣ်သနာ်က့လၢန့ၣ်တပၤဟီဒုး အဝဲဒၣ်ကမၤဝဲဒ်လဲၣ် ပကနၣ်တထံၣ်ဒီးနီၤ, မ့မ့ၢ်လၢအဲကလံးအီၤဒုး အဝဲကဟ့ၣ်တၢ်သိၣ်လိအဃိန့ၣ် အဝဲ အလီၤစ့ၣ်ဝံၤစါမ့ၢ်နီၤ, ကဟ့ၣ်ဝဲတၢ်သိၣ်လိဆူ Ukraine အသုးအဃိန့ၣ် ဘၣ်သ့ၣ်သ့ၣ်လၢကဟ့ၣ်ဝဲ ကဘီယူၤသ့ၣ်သ့ၣ်နာ်က့ ဘၣ်သ့ၣ်သ့ၣ်န့ၣ် တမၤသးဘၣ်အဆိချ့ဘၣ်နီၤ, ကတံၤတၢ်ဒံးတပျၢ်ဒံး အဝဲန့ၣ်န့ၣ်နီၤ တၢ်မၤသးလၢ အဝဲဒၣ် Russia Ukraine တၢ်ဒုးခဲက့ၤ Zelensky လဲၤဟးဝဲဒၣ်ဆူ ကီၢ်ယူရိၤတဆီတဆီဒီး လဲၤတဲသကိးတၢ်လဲၤဃ့ဝဲဒၣ်တၢ်မၤစၢၤဆူထံကီၢ်ဂၤသ့ၣ်တဖၣ်န့ၣ်, အဃိန့ၣ်န့ၣ် ပနၢ်ဟူဘၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤ တၢ် Russia will lose. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တၢ်ကဆဲးမၤစၢၤဒံးအီၤဒီးကျိၣ်တစ့ဒီးတၢ်စုတၢ်ကဝဲၤန့ၣ်လီၤ. တၢ်ဒုးဒုးတဝံၤတဘၣ်ဒုးကိးမုၢ်နံၤလီၤ. တၢ်လီၢ်လၢအဝဲကီၢ်ရ့ၣ်လွံၢ်ဘ့ၣ်န့ၣ်က့န့ၣ် Russia န့ၣ် ဒုးတၢ်ဆူၣ်မၤခးလီၤကျိဖးဒိၣ်ခး တဲဝဲဒၣ်လၢသးခးဃီဝဲဒၣ် Ukraine ပာ်ဃာ်ဝဲဒၣ် တၢ်စုတၢ်ကဝဲၤအလီၢ် drone အလီၢ်သ့ၣ်တဘျုးခါညါမ့ၢ်နီၤ လၢတၢ်ဒုးန့ၣ် အဝဲသ့ၣ်ပာ်ဖျါဝဲဒၣ်ဒ်န့ၣ် အန့ၣ်တခါ အဃိဒ်န့ၣ် ပကလဲၤတဲန့ၢ်လိာ်သးဘၣ်ဃးဒီးအဝဲ ပကလဲၤဝဲဒၣ်ဆူ ဘီလိအတၢ်ဂ့ၢ်ဒီးနီၤ ဒီပုၢ်ဝဲၢ် ဘီလိအတၢ်ဂ့ၢ်န့ၣ်တဝံၤဒံးဘၣ်နီၤ ပကတဲန့ၢ်လိာ်သးကဲဝဲ update သးတစဲးဖိ ဒ်သိးလၢအပူၤကွံာ်အသိးန့ၣ်နီၤ တၢ်ခးလီၤတဲာ်ဝံၤလံ လဲၤထၢန့ၢ်ဝဲက့အခီဝံၤလံ မၤကွၢ်ဝဲဒၣ်လံ အဝဲ investigate ဝဲဒၣ်အဖီခိၣ်န့ၣ်နီၤ အမဲရကၤန့ၣ်နာ်ဝဲဒၣ်လၢ ဘီလိဝဲအံၤန့ၣ် ဘီလိဟးဒိအီၣ်ဟုၣ်တၢ်လီၤ. မ့ၢ်တဲတၢ်ကတိၤယိယိဒီး ဘီလိတၢ်မဲာ်ချံလီၤနီၤ ဟးကွၢ်ဟုၣ်ကွၢ်စူၣ်တၢ်တရၢန့ၣ်လီၤ. အဝဲဒၣ် လၢတရူးတခီပၤန့ၣ် မ့ၢ်တဲနာ်က့ဝဲဒၣ်လၢဘီလိဆဲးကွၢ်မူကိၣ်ကလံၤသီၣ်ဂီၤ မနုၤမတၤနာ်က့န့ၣ်နီၤ အမဲရကၤဒ်တနာ်ဝဲဒၣ်ဒ်န့ၣ်ဘၣ်နီၤ အတၢ် investigate န့ၣ်တဝံၤဒံးဘၣ်နီၤ စးထီၣ်ဝဲဒၣ်ဘၣ်ဆၣ်သနာ်က့န့ၣ် အဝဲဒၣ်တၢ်ကရၢကရိအိၣ်ဝဲဒၣ်တဘျုးဖုနီၤ ပှၤ professional သ့ၣ်လၢအဝဲသ့ၣ်ဆဲးကွၢ်ဝဲဒၣ်သူဝဲဒၣ် technology လၢ မၤကွၢ်ဝဲဒၣ်ဘီလိတဖျၢၣ်အက့အခီန့ၣ်နီၤ နာ်ဝဲဒၣ်လၢ ဘီလိတၢ်မဲာ်ချံလီၤ ဒ်သိးပတဲန့ၣ်နီၤ တမ့ၢ်ဝဲဒၣ်ဘီလိဟးဒိမူခိၣ်ကလံၤသီၣ်ဂီၤဘၣ်. အဃိသတးန့ၣ်ဒီး မ့ၢ်လၢတရူးတခီဒုးတဲဝဲဒၣ် ပတဲသုဝံၤလံဒီး တမ့ၢ်ဘီလိတၢ်မဲာ်ချံဘၣ်ဒီး ဘီလိဟး research ဝဲဒၣ် မူခိၣ်ကလံၤသီၣ်ဂီၤဒီး နခးလီၤတဲာ်ပတၢ် ဒီးတဲဝဲဒၣ်အက့အခီတရၢန့ၣ် ဟ့ၣ်က့ၤသးနီၤ ဃ့က့ၤဝဲဒၣ်အက့အခီန့ၣ် နဆိကမိၣ်ဝဲနဘၣ်လဲၣ် နဘၣ်လဲၤဃ့က့ၤအက့အခီ နသးမၤမနုၤလဲၣ်. နမ့ၢ်တဲလၢခီပညီ န ဘီရံစိၤကါဒ်သိးလၢနသးကဆှီလၢ တမ့ၢ်ဝဲဒၣ်ဘီလိတၢ်မဲာ်ချံဘၣ်ဒီး လိၣ်နဃ့က့ၤအက့အခီမ့ၢ်ဧါ. အဃိန့ၣ် လီၤတဲာ်လၢပှၤကီၢ်ပူၤ ပှၤခးဝံၤ ပှၤကက့ၤ investigate ဒုး ပှၤကဟ့ၣ်က့ၤနၤအဂီၢ်ဒုး အမဲရကၤတမၤဘၣ်နီၤ အိၣ်လၢစုပူၤဒီး အဝဲကဘၣ်ဆဲးကွၢ်မၤကွၢ်ဝဲလီၤတံၢ်လီၤဆဲး ဒ်သိးလၢ မ့ၢ်မနုၤမ့ၢ်မတၤမ့ၢ်ကၠီၤသူကၠီၤဝါန့ၣ်လီၤ. အဃိန့ၣ် တရူးဒီးဃ့က့ၤဝဲဒၣ်နာ်က့ အမဲရကၤဒီးတဘၣ်ဃးတၢ်လၢၤဘၣ်နီၤ အဃိန့ၣ် ပဘၣ်ဃးက့ၤလၢပှၤလီၤ ပကမၤကွၢ်လီၤနီၤ အဃိသတးန့ၣ် လီၤဆိကမိၣ်စ့ၢ်ကီး ဒီးအါန့ၢ်အန့ၣ်န့ၣ် ဘၣ်ဃးဒီးဘီလိတၢ်မဲာ်ချံဟးကွၢ်စူၣ်ကွၢ်လဲၤဒၣ်န့ၣ် အက့အခီသ့ၣ်တဖၣ်န့ၣ် အိၣ်ဝဲဒၣ်ဒီး radar ဘၣ်ဃးလၢတၢ်ဟံးန့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်လၢအလိၤမ့ၢ်နီၤ ဘီလိက့အခီသ့ၣ်တဖၣ်န့ၣ် အိၣ်လၢအလိၤအဃိသတးန့ၣ်ဒီး အဝဲ မ့ၢ်တၢ်လၢအလီၤစ့ၢ်ကီး ဒီးဖဲဖဲန့ၣ်နီၤ တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ internet breaking န့ၣ်နီၤ အဝဲတဲဝဲဒၣ်လၢ ဘီလိန့ၣ် တအိၣ်ဝဲဒၣ်ထဲတၢ်တဖျၢၣ်အံၤဘၣ်နီၤ တဲဝဲဒၣ် ဘီလိအိၣ်ဝဲဒၣ်တဘျုးဖျၢၣ်တံၢ်လၢဟးယူၤဝဲဝဲဒၣ်ဆူ အမဲရကၤမုၢ်နုာ်မ့ၢ်ဂ့ၤ လၢအဝဲဒၣ် EU မ့ၢ်ဂ့ၤ ဒီးလၢမုၢ်ထီၣ်တခီပၤမ့ၢ်ဂ့ၤန့ၣ် တရူးအကဘီယူၤ sorry တရူးအဘီလိက့က့န့ၣ် ယူၤဝ့ၤဝီၤဝံၤဒၣ် ယူၤဝ့ၤဝီၤဝဲဒၣ်ဒံးတဘျုးဖျၢၣ်န့ၣ်လီၤ. အဝဲန့ၣ်တၢ်တဲလီၤဝဲဒၣ်လီၤတံၢ်လီၤဆဲးလၢကီၢ်အမဲရကၤ internet breaking နီၤ အဝဲဒၣ် foreign minister နီၤ တဲလီၤဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးအဝဲလၢတရူးတခီပၤန့ၣ် တဲဝဲဒၣ်အမဲရကၤန့ၣ်လၢ overreactive မ့ၢ်နီၤ တလၢသံတဂ့ၤမ့ၢ် ခီပညီ နဟ့ၣ်တၢ်ကစီၣ်န့ၣ် အဝဲတဘၣ်ဟ့ၣ်တလၢဒ်သိးလၢမၤဘၣ်ဒိဝဲဒၣ်တရူးအသူးအသ့ၣ်အလၤကပီၤ တၢ်ကစီၣ်လၢအတမ့ၢ်အတီဘၣ်တဂ့ၤမ့ၢ် ခီပညီ overreactive မ့ၢ် တဲဝဲဒၣ်အမဲရကၤကဲန့ၣ် တၢ်တမ့ၢ်တၢ်တမ့ၢ်တၢ်တဲဝဲအမဲရကၤတဲလီၤဝဲဒၣ်လၢဘီလိအိၣ်ဒံးတဘျုးဖျၢၣ်ဒံး လဲၤယူၤဝဲဒၣ်ဆူအမဲရကၤမုၢ်နုာ်လၢ EU လၢမုၢ်ထီၣ် နာ်က့ဟီဒုဒီး ယဆိကမိၣ်သးလၢတၢ်လၢအမဲရကၤမ့ၢ်အတတဲ တဲလီၤကီတၢ်လၢတၢ်ကစီၣ်လၢခိၣ်လၢနၢ်လၢ အဝဲဒၣ်မၤတၢ်လၢဟံၣ်မုၢ်ဟံၣ်ဝါပတီၢ်ညါ ယဆိကမိၣ်သးတတဲကကိးဝဲဒၣ်တဲဝဲဘူးက့ဘၣ်နီၤ အကတဲဝဲဒၣ်အတၢ်ဂ့ၢ်တၢ်ကျိၤအတၢ်အုၣ်ကီၤသ့ၣ်ကဘၣ်အိၣ်က့လီၤနီၤ တဲတမှံဒၣ်တတဲဝဲဒၣ်တမ့ၢ်ဘၣ်နီၤ အဃိသတးန့ၣ်ဒီးတရူးအီၤဒ်န့ၣ် သးတမံဝဲဒၣ်လၢဘီလိတဖၣ်ဘၣ် နာ်က့န့ၣ်နီၤ ပမ့ၢ်တဲလၢတၢ် ထံရူၢ်ကီၢ်သဲးတၢ်ဟူးတၢ်ဂဲၤမ့ၢ်ဂ့ၤဒီး ဘီလိတခါန့ၣ် အဂ့ၢ်အီၤန့ၣ်ဖျါသးလၢအစံးတပံၤဒိၣ်ဒိၣ်ဘၣ်နီၤ တရူးဒီးအမဲရကၤတၢ်ရ့လိာ်သး နာ်က့န့ၣ် မ့ၢ်ဘၣ်ဃးလၢစံးဘှါယ့မုၢ်ကျိၤဝဲၤကွာ်န့ၣ် ပှၤခံဖုအံၤန့ၣ် ပျၢ်စုပျၢ်ခီၣ်လိာ်သးတသ့ဘၣ်နီၤ ဘၣ်မနုၤအဃိလဲၣ် မ့ၢ်ဒၣ်ထံကီၢ်ဖးဒိၣ်လၢမၤသကိးစုဘၣ်ယံၤ မ့ၢ်ဒၣ်ထံကီၢ်ဖးဒိၣ်လၢအဖီၣ်လီၤစုလၢတၢ်ကူၣ်လဲၤမၤကၤအဃိန့ၣ် နမ့ၢ်ပျၢ်ယမ့ၢ်ပျၢ်တဂၤဂၤလၢမ့ၢ်ပျၢ်န့ၣ် တဂၤဂၤလၢအရှုံးလီၤနီၤ. တမ့ၢ်ဆိကမိၣ်သးလၢအမ့ၢ်ပျၢ်န့ၣ် အကဘၣ်ဒိတခီပၤ တဘၣ်ဒိဘၣ် အဘၣ်ဒိခံပၤလၢာ်လီၤနီၤ. တၢ်ဘျၢလီၤကျိၣ်ဘျၢလီၤစ့လၢကီၢ်တဘ့ၣ်ဒီးတဘ့ၣ်တၢ်မၤသကိးသ့ၣ်တဖၣ်န့ၣ် အဃိသတးန့ၣ်နီၤ ထံရူၢ်ကီၢ်သဲးတကလဲၣ် ထံရူၢ်ကီၢ်သဲးစုဘၣ်ယံၤလဲၤလၢစုဘၣ်ယံၤလီၤနီၤ. မ့မ့ၢ်လၢအပူၤကွံာ်2022န့ၣ် တၢ်ဒွးဝဲဒၣ်စရီစဖီလၢ ကီၢ်ခံဘ့ၣ်မၤသကိးတၢ်လၢမုၢ်ကျိၤဝဲၤကွာ်န့ၣ် ခီပညီအစ့ average န့ၣ် တၢ်အတိအမံၤ တၢ် ကဲထီၣ်လိၣ်ထီၣ်န့ၣ် ဂ့ၤဒိၣ်မးမ့ၢ်နီၤ တရူးဒီးအမဲရကၤလၢစုဘၣ်ယံၤတခီပၤန့ၣ် အဃိသတးန့ၣ်ဒီး ဘီလိတၢ်ဂ့ၢ်ဒီးဘီလိလီၤ စုဘၣ်ယံၤန့ၣ် စုဘၣ်ယံၤလီၤ ခဲကဲန့ၣ် စုဘၣ်ယံၤန့ၣ် အဝဲသ့ၣ်ကဘၣ်တဲသကိးဝဲဒၣ်ကဘၣ်မၤဂ့ၤသကိးဝဲဒၣ်နီၤ ပျၢ်စုပျၢ်ခီၣ်တသ့ဘၣ် ဒ်သိးပတဲန့ၣ်နီၤ အန့ၣ်န့ၣ် ဘီလိတၢ်ဂ့ၢ်ဒီးဘီလိန့ၣ် အိၣ်ဒံးဝဲဒၣ်တဘျုးဖျၢၣ်အဖီခိၣ်န့ၣ် ဘၣ်ဃးလၢဘီလိတၢ်ဂ့ၢ်ဒီးအမဲရကၤတဲလီၤဝဲဒၣ် လၢအမ့ၢ်ဒၣ် တရူးအတၢ်မဲာ်ချံဘီလိန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်ခဲကဲန့ၣ် သူၣ်ဒ့ဒီသးဒ့ဒီမ့ၢ်ဧါ အဃိသတးန့ၣ် တၢ်တရူး တၢ်လၢတရူးန့ၣ် ကမှံကမှံနီၤ အဝဲ မ့ၢ်န့ၢ်န့ၢ်တၢ်ဂ့ၢ်တၢ်ကျိၤအဝဲကိၤနၤတဘျီဃီနဟူးတန့ၢ်ဘၣ်နီၤ တၢ်လၢနပဒိၣ်တၢ်ဂ့ၢ်တၢ်ကျိၤန့ၣ် တၢ်စုတၢ်ဝဲၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်လၢနကဘၣ်ပာ်လၢ safe အရ့ဒိၣ်မး နပျဲပှၤတၢ်ချၢဟဲကွၢ်ဆူၣ်တန့ၢ်ဘၣ်နီၤ အဃိန့ၣ်ဒီးမ့ၢ်ဝဲဒၣ်စ့ၢ်ကီးတခါလၢတၢ်ပ့ၤထံနီၤဖးဝဲဒၣ်ကီၢ်အမဲရကၤန့ၣ် ခီပညီအဝဲဒၣ်အ weak မ့ၢ်နီၤ အဂံၢ်စၢ်ဒိၣ်မးလၢဒီသဒၢဝဲဒၣ် အထံအကီၢ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပျဲဝဲဒၣ်ဘီလိဖျၢၣ်န့ၣ် ဟဲယူၤတုၤလၢအတၢ်လီၢ်န့ၢ်ဒ်လဲၣ်မ့ၢ်ဧါ အဃိသတးန့ၣ်ဒီး တချုးလၢတုၤဘၣ်န့ၣ် နကဘၣ်သ့ၣ်ညါ နကဘၣ်မၤဆိအီၤ နကဘၣ်ဒီသဒၢဆိအီၤန့ၣ် အတ professional ဒိၣ်ဒိၣ်ဘၣ်နီၤ အဃိသတးန့ၣ်ဒီး ကဘီယူၤဝဲလဲၣ် ဘီလိန့ၣ် ဟးစးထီၣ်ဝဲဒၣ်တရူးကီၢ်ဟဲကီးတဆီတဆီနီၤ ဟဲကီးဝဲဒၣ်ဆူဖုခီၣ် ဟဲကီးဆူကီၢ် Canada လဲၤဃီၤဝဲဒၣ်ဆူ အဝဲဒၣ် Montana လၢအမ့ၢ်ဝဲဒၣ်အမဲရကၤ အဃိသတးန့ၣ် ဘီလိဖျၢၣ်န့ၣ် ဘၣ်မနုၤအဃိလၢအဘၣ်ဟးယူၤလၢပှၤကီၢ်တဘ့ၣ်တဘ့ၣ်ကဲလဲၣ်မ့ၢ်ဧါ မ့ၢ်တရူးအီၤဒ်သိးတဲနီၤ ကလံၤဆီၣ် accident ဖျိး တမ့ၢ်ဝဲဒၣ်တၢ်မဲာ်ချံဘၣ် ဘၣ်ဆၣ်သနာ်က့န့ၣ် အမဲရကၤဒ်တဲဝဲဒၣ်ဒ်တမ့ၢ်ဝဲဒၣ်ဘီလိယိယိဘၣ်နီၤ တၢ်မဲာ်ချံန့ၣ်လီၤ ဒီးလၢဘီလိတၢ်ဂ့ၢ် camera တၢ်ကွၢ်စူၣ်ကွၢ်လဲၣ်အဖီခိၣ်န့ၣ်နီၤ ကီၢ်လၢအမ့ၢ်ဝဲဒၣ် Australia တဘ့ၣ်န့ၣ် မၤသးဒ်အံၤ Australia န့ၣ် တဘျီညါအံၤ နၢ်ဟူဝဲဒၣ်အမဲရကၤတဲလီၤဝဲဒၣ် တၢ်ကစီၣ်သ့ၣ်တဖၣ်န့ၣ်ဖီခိၣ်ဒီး အဝဲ ဘၣ်ဃးလၢတရူးအတၢ်မဲာ်ချံအကွၢ်စူၣ်ကွၢ်လဲၣ်ဒၣ်ဘီလိမးတကးဘၣ် ဒီးအဝဲဒၣ် camera သ့ၣ်တဖၣ်အဖီခိၣ်န့ၣ် အဝဲပျံၤတၢ်က့နီၤ ခီပညီဘၣ်ယိၣ်ဒၣ်လၢထံအကီၢ်တၢ်ဘံၣ်တၢ်ဘၢအဂီၢ် လၢကီၢ် Australia အဝဲ ပဒိၣ်ပပှၢ်အတၢ်ဖံးတၢ်မၤအလီၢ်သ့ၣ်လၢအအိၣ်ဝဲဒၣ် အတီၤ200ဘျဲၣ် ဒီး camera လၢဘၣ်တၢ်ဘျးလီၤအီၤ အဖျၢၣ်900ဘျဲၣ် လၢပဒိၣ်တၢ်ဖံးတၢ်မၤအလီၢ်လၢဘၣ်တၢ်တ့ထီၣ်လၢတရူးအ company လၢအမံၤဝဲဒၣ် Heriser company န့ၣ် အဝဲ ခီပညီ အဝဲသူဝဲဒၣ်တရူးအ camera တခါန့ၣ် ဘၣ်မနုၤအဃိလဲၣ် တၢ်ပဒိၣ်တၢ်ဖံးတၢ်မၤအလီၢ်ဖဲလဲၣ်ဖဲလဲၣ်မ့ၢ်ဧါ တၢ်လီၢ်လၢအရ့ဒိၣ်ဒိၣ်ဒိၣ် အါတက့ၢ်ပှၤမၤဝဲ CCTV အဝဲဒၣ် camera ကွၢ်စူၣ်တၢ်ကျါန့ၣ်မ့ၢ်နီၤ အဃိသတးန့ၣ် အဝဲဒၣ်တ trust ဝဲဒၣ်တရူးအ company လၢၤဘၣ်နီၤ အဝဲသူဝဲဒၣ်တရူး company တခါအံၤ ဘျီဒုးဒၣ်မၢဝဲဒၣ်ပှၤဃဲၣ်လီၤဝဲဒၣ် camera တခါန့ၣ် ခဲလၢာ်ခဲဆ့နီၤ လီၤကထီထီၣ်က့ၤဝဲဒၣ်လၢတမ့ၢ်တရူးဒၣ်လၢၤဘၣ် လၢကမ့ၢ်ဝဲဒၣ်လၢ မ့ၢ်ဖုခိၣ်အလၢအဂၤတခါခါမ့ၢ်နီၤ အဝဲတ trust ဝဲဒၣ်တရူးအ company လၢၤဘၣ်နီၤ အဃိန့ၣ်ဒီး company တဖျၢၣ်န့ၣ် ဘၣ်ဒိလံနီၤ company တဖျၢၣ်န့ၣ် ဟဲတဲဝဲဒၣ်ဒ်လဲၣ် တဲဝဲဒၣ်လၢ မတၤလၢဟးတဲဒၣ်ဒ်န့ၣ်လဲၣ် ခီပညီမတၤလၢ တၢ်ကစီၣ်လၢခီပညီ အနီၢ်ကီၢ်တၢ်ကစီၣ်ဒုးတတဲဝဲဘၣ် ဘၣ်ဆၣ်သနာ်က့လၢ Australia န့ၣ် ဘၣ်ယိၣ်ဒၣ်မ့ၢ်လၢနီၢ်ကစၢ်ထံကီၢ်ပဒိၣ်တၢ်ခူသူၣ်တၢ်ခူလံၤ ကွၢ်စူၣ်ကွၢ်လဲၣ်ဒၣ် camera သ့ၣ်တဖၣ်န့ၣ် အဝဲတ trust ဝဲဒၣ် ပကတဲတရူးအ product လၢၤဘၣ် တရူးအ camera တၢ်ဖိတၢ်လံၤလၢၤဘၣ်အဃိန့ၣ် မ့ၢ်ဝဲထုးလီၤဝဲဒၣ်နီၤ လၢပဒိၣ်တၢ်ဖံးတၢ်မၤလီၢ်သ့ၣ်တဖၣ်န့ၣ် အဖျၢၣ်900ဘျဲၣ် ဒီးအဝဲဒၣ် ပဒိၣ်အတၢ်မၤလီၢ်အတီၤ200ဘျဲၣ်န့ၣ် လၢတသူဝဲဒၣ် တရူးအ camera လၢၤဘၣ်နီၤ ဘၣ်ယိၣ်ဝဲဒၣ်လၢနသ့ၣ်ညါဘၣ်မ့ၢ်ဧါ တရူးနာ်က့ဒီး company နာ်က့ အမ့ၢ်မၤသကိးတၢ်ဒီး ပဒိၣ်သ့လီၤဒီး တၢ်မဲာ်ချံမ့ၢ်ဒီး မဲာ်ချံသ့မ့ၢ်မ့ၢ်လီၤနီၤ ဒီးအဒိမ့ၢ်ကွၢ်တၢ်ဂ့ၢ်တၢ်ကျိၤမ့ၢ်သ့ၣ်ညါဘၣ်ဝဲဒီး အတၢ်ခူသူၣ်မ့ၢ်အတၢ်လီၤ အ sensor ကျါန့ၣ် မ့ၢ် share န့ၢ်ဝဲဒၣ် တၢ်ဂ့ၢ်တၢ်ကျိၤဆူတရူးပဒိၣ်မ့ၢ်မ့ၢ်ဧါ အဃိန့ၣ် ဘၣ်ပျံၤတၢ်က့နီၤ Australia နာ်က့န့ၣ် တသူဝဲဒၣ်လၢၤဘၣ် တ trust ဝဲဒၣ်တရူး product လၢၤဘၣ် ယဆိကမိၣ်သးလၢ ကီၢ်ကဲကဲန့ၣ် ကအိၣ်ဝဲဒၣ်တဘျုးဘ့ၣ်လၢအသးကဒ့ဒီဘၣ်ဃးလၢတရူးတၢ်ဖိတၢ်လံၤန့ၣ်လီၤ. အဝဲန့ၣ်န့ၣ် တၢ်မၤသးလၢပနၢ်ဟူဘၣ်လၢ အဝဲဘီလိတၢ်ဂ့ၢ်ပိာ်ထွဲတၢ်ခံန့ၣ် ဟဲထီၣ်ပိာ်ထွဲတၢ်ခံလၢ camera တၢ်တ trust ဝဲဒၣ်လၢၤဘၣ်န့ၣ်လီၤ. မ့မ့ၢ်ဒ်သိးလၢန camera နဆီလီၤလၢန grab ပူၤ နကွၢ်ဟုၣ်လီၤနၢ်မုၢ်နၢ်လ့ ဟဲအီၣ်ဟုၣ်တၢ်တဃာ်ဒၢကလၢၤဒီး အရ့ဒိၣ်ဘၣ်နသူသ့လီၤမ့ၢ်နီၤ. နာ်က့မ့မ့ၢ်လၢပဒိၣ်တၢ်ဖံးတၢ်မၤလီၢ်ဒီး အမ့ၢ်မ့ၢ်ဘၣ်ပာ်သူၣ်ပာ်သးခဲကဲန့ၣ် အမဲရကၤတဲလီၤဝဲဒၣ်လံနီၤ တရူးအ spy သ့ၣ်တဖၣ်န့ၣ် တအိၣ်ဝဲဒၣ်ထဲအမဲရကၤဘၣ် အိၣ်ဝဲဒၣ်လၢတၢ်လီၢ်တဘျုးတီၤ ဟဲကွၢ်စူၣ်ကွၢ်လဲၤဒၣ်ဒီးသူဝဲဒၣ်ကျဲဘိဘိန့ၣ်လီၤ. လၢတၢ်ဂ့ၢ်တခါန့ၣ်အဃိန့ၣ် ဘၣ်ပာ်သူၣ်ပာ်သးတစဲးဖိစ့ၢ်ကီးန့ၣ်လီၤ. ဒီးလၢအဝဲဖဲအံၤနီၤ ထံဟဲဖျါထီၣ်တခါအံၤလၢအပူၤကွံာ် အဝဲပဲာ်လိသ့ၣ်ဖးနီၤ Nord Stream လၢအမ့ၢ်ဝဲဒၣ်တရူး sorry Russia အပဲာ်လိလၢဆှၢဝဲဒၣ်သိဆူလဲၤဆူ Europe သ့ၣ်ဖးတဘိန့ၣ်မ့ၢ် တၢ်တသ့ၣ်ညါဝဲဒၣ်အဆၢလီၤတံၢ်လီၤဆဲးဘၣ်နီၤ တရူးဆီၣ်ဝဲဒၣ်လၢ sorry Russia ဆီၣ်ဝဲဒၣ်လၢအမဲရကၤ အမဲရကၤဆီၣ်ဝဲလၢ Russia ဆီၣ်လီၤသးဖဲန့ၣ် ဒီဒူၣ်ဒီပာ် ဘၣ်ဆၣ်သနာ်က့န့ၣ် ပှၤမၤတၢ်ကစီၣ်လၢကအဲကလံးတဂၤပာ်ဖျါဝဲဒၣ်မ့ၢ်နီၤ မ့ၢ်တမ့ၢ်အီၤတသ့ၣ်ညါဘၣ် အဝဲကွဲးလီၤဝဲဒၣ်လၢတၢ်ကစီၣ်ပူၤန့ၣ် တဲဝဲဒၣ်လၢ အမဲရကၤပှၤယူၤထံဖိတဂၤလၢ professional နီၤ သုးပှၤယူၤထံ သုးလၢအယူၤထံလာ်တကျါန့ၣ်မ့ၢ်နီၤ လဲၤဆဲးလီၤဝဲဒၣ် ခီပညီ ဘၣ်မနုၤအဃိလဲၣ် တၢ်ပဲာ်လိခါန့ၣ်ဒီး ပှၤ confirm ဝဲဒၣ်န့ၣ် လီၤတံၢ်လံလၢအဝဲတၢ်မၤပိၢ်ဖးအီၤလီၤ. တၢ်မၤအီၤဒိၣ်ဒိၣ်ကလဲာ်နးနးကျံၤကျံၤလီၤ. တမ့ၢ်လၢ accident ပိၢ်ဖးဘၣ်. ဒီးပှၤမၤတၢ်တဂၤန့ၣ် တဲဝဲဒၣ်မ့ၢ်ဒၣ်ပှၤအမဲရကၤသုးလၢအအိၣ်ယူၤလၢထံလာ်လဲၤရဲၣ်ကျဲၤတၢ်မၤဝဲဒၣ်န့ၣ်လီၤ. တဲအီၤတဲဝဲဒၣ်ဒ်န့ၣ် ကွဲးလီၤဝဲဒၣ်လၢတၢ်ကစီၣ်အပူၤ, ဒီးဖဲဖဲန့ၣ် အမဲရကၤဂဲၤဆၢထၢၣ်တဲဝဲတဘျီဃီလီၤ. အတမ့ၢ်ဘၣ်နီၤ, တမ့ၢ်တၢ်မ့ၢ်တၢ်တီဘၣ်နီၤ. အဝဲတဲတၢ်ကစီၣ်က့န့ၣ် အကမၣ်မ့ၢ်နီၤ, အတဘၣ်ဘၣ်နီၤ. အဃိန့ၣ် အဝဲဂ့ၢ်လိာ်ဝဲဒၣ်တဘျီဃီန့ၣ်လီၤ. ဘၣ်ဆၣ်ဒီးတုၤလၢခဲကနံၣ်အံၤန့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ် မ့ၢ်မတၤမၤမတၤမၤလဲၣ်နီၤ. အဝဲဒၣ် Nord Stream အတဘိန့ၣ် မ့ၢ်တခါ ဘျီဒ်န့ၣ် ပကလဲၤက့ၤဝဲဒၣ်ဆူ တဲလဲၤတဲက့ၤဒီး တၢ်ဂ့ၢ်တခါအံၤန့ၣ် အဝဲပကဘၣ်တဲန့ၢ်လိာ်သးတဝဲ ပတတဲဘၣ်တသ့ဘၣ်တဝံၤတဘၣ်နီၤ. ဘၣ်ဃးဒီးလၢဟီၣ်ခိၣ်လီၤပှီၤအဂ့ၢ်တခါအံၤန့ၣ် အဝဲ ဖဲတနံၤညါဒ်န့ၣ် အဝဲပှၤထံၣ်အါထီၣ်ကဒီး ခီပညီကဲထီၣ်သးန့ၣ် နၣ်ရံၣ် 70 ဘျဲၣ်လံမ့ၢ်နီၤ. ဒီးနၣ်ရံၣ် 70 ဘျဲၣ်ကဲထီၣ်သးဖဲ ဒ်လဲၣ် February 6 သီနီၤ, 6 သီ 7 သီ 8 သီ တမ့ၢ်ဘၣ် ပှဲၤသီလဲၣ် ယတိၢ်နီၣ်တဘၣ်လၢၤ 6 သီမ့ၢ် 7 သီဖဲန့ၣ်မ့ၢ်နီၤ. ကဲထီၣ်သးန့ၣ် နၣ်ရံၣ် 70 ဘျဲၣ် 80 လံတုၤဃီၤလၢခဲကနံၣ်အံၤန့ၣ် 89 လံလီၤနီၤ. ဒီးလၢတၢ်ကဲထီၣ်သးန့ၣ် ဟီၣ်ခိၣ်ဟူးတဘျီဃီန့ၣ် ဝ့ၢ်အဖျၢၣ် 10 န့ၣ် လီၤပှီၤတဘျီဃီပြူၤ တၢ်သူၣ်ထီၣ်န့ၣ်ဒိၣ်ထီၣ်လဲၣ်လဲၣ်နီၤ. ဒီးတၢ်ကဲထီၣ်သးန့ၣ် ကဲထီၣ်သးလၢပှၤအိၣ်အါလီၢ် ဒီးအဝဲဒၣ် ဖဲန့ၣ် ဝ့ၤအလီၢ်ခံ ဟီၣ်ခိၣ်ဟူးတနံၤဃီန့ၣ် aftershock မ့ၢ်နီၤ. Aftershock ဒ်သိးလၢအဝဲဟူးဒံးတစဲးတစဲးတရူးဒံးအသးခါန့ၣ် အိၣ်ဝဲဒၣ်အဘျီန့ၣ် အိၣ်ဒံးဝဲဒၣ်အဘျီန့ၣ် ပှဲၤကထိလဲၣ် အဘျီန့ၣ် 648 ဘျဲၣ်န့ၣ်လီၤ. အဝဲန့ၣ် aftershock ဒီးပှၤလဲၤမၤစၢၤတၢ်တဖၣ်န့ၣ်ဒ်သိးတဲနီၤနီၤ ယိၤန့ၣ် တနၤညါန့ၣ် ကဒိးထီၣ်ကဘီယူၤတဝဲဒၣ် အဒိးထီၣ်အလဲၤတုၤလၢအသးခဲလၢ Turkey နီၤ ဖဲမနၤကၢန့ၣ် ဒိးထီၣ်ကဘီယူၤ လဲၤဝဲဒၣ်အဂၤ 40 ဘျဲၣ်ဒီးထွံၣ်ခံဒု လၢအဝဲဃိတၢ်ဃးတၢ် ဟးဃုတၢ်မ့ၢ်နီၤ လဲၤဝဲဒၣ်တုၤလံဒီး ထံကီၢ်အါဘ့ၣ်အါဂၤလဲၤမၤစၢၤဝဲဒၣ်ဒ်သိးပတဲအသိးန့ၣ်လီၤ. ဒီးတနံၤညါအံၤန့ၣ် သံဝဲဒၣ်န့ၣ် ပှၤထံၣ်အါထီၣ်ကဒီးဝဲဒၣ်နီၤ ခဲခဲန့ၣ် တကထိ တမ့ၢ်ဘၣ် 17000 ဘျဲၣ် ဒီးပနာ်လၢပှၤကဃုဝဲဒၣ်ဒီး ကအါထီၣ်ဒံးအံၤမ့ၢ် တၢ်ပှၤဃုပှၢ်ဖၢဒံးလီၤ ခဲလၢတၢ်ကစီၣ်အဘျီ 17000 ဘျဲၣ်ဘျဲၣ် ဒီးလၢပှၤသံနီၤန့ၣ် မ့မ့ၢ်လၢပှၤဘၣ်ဒိန့ၣ် အိၣ်လံဝဲဒၣ် ပှၤဘၣ်ဒိန့ၣ် အိၣ်လံဝဲဒၣ် 700 ဘျဲၣ်လံနီၤ အန့ၣ်ပှၤဘၣ်ဒိလီၤ ဒီးပှၤလၢ အတမ့ၢ်လၢအဘၣ်ဒိဘၣ် ဒီးအကဲထီၣ်တၢ်ကီတၢ်ခဲဘၣ်ဃ့ၢ်မှံဟးဖျိး ဘၣ်စံၣ်ဘၣ်ဃ့ၢ်သ့ၣ်တဖၣ်ဒီးဒ်န့ၣ် အိၣ်ဝဲဒၣ်တဘျုး အဝဲဒၣ်လၢအကကွဲၢ်စ့ၢ်ကီးန့ၣ်လီၤ. အဝဲန့ၣ်တၢ်မၤသး ဒီးပှၤဂၤ 17000 ဘျဲၣ်န့ၣ် 500 န့ၣ် မ့ၢ်ဝဲဒၣ်ပှၤသံလၢ Syria, Syria တခီပၤန့ၣ် 3000 ဘျဲၣ် ဘၣ်ဝဲ 15000 ဟီဒ်န့ၣ် အိၣ်ဝဲဒၣ်လၢ Turkey တခီပၤ ထံဖိကီၢ်ဖိသံန့ၣ်လီၤ. ဒ်သိးပတဲန့ၣ် တနီၤနီၤအိၣ်ဂ့ၤထဲအဖိ တနီၤနီၤအိၣ်ဂ့ၤထဲအမိၢ် တနီၤနီၤလီၤမၢ်ဒီဒၢးနီၤ ဒီးဖဲဖဲန့ၣ် တၢ်ကစီၣ်ပာ်ဖျါဒၣ်ပှၤလၢအလဲၤမၤစၢၤတၢ်တရၢန့ၣ် မၤတၢ်24 နၣ်ရံၣ်ထီၣ်ပူၤလီၤ တအိၣ်ဘှံးတအိၣ်သါ မုၢ်ကျဲးစၢးညါအံၤ ဖိသၣ်တဂၤလီၤသးကညီၤ ဖိသၣ်တဂၤအံၤန့ၣ် အဝဲ ဖိသၣ်ဂီၤမိၢ်သးပာ်ဖျါဘၣ် အဝဲတၢ်ဂီၤမူဟဲဖျါထီၣ်ဖဲအဝဲ ပာ်ဖျါဖိသၣ်ဂီၤ YouTube တအဲၣ်အဃိန့ၣ် ဖိသၣ်တဂၤန့ၣ် အိၣ်တ့ၢ်တဂၤလီၤ မိၢ်ပၢ်ထံၣ်လၢၤဘၣ်နီၤ အဝဲပှၤလဲၤထၢန့ၢ်က့ၤအီၤ ဖိသၣ်တဂၤန့ၣ် တဲဝဲဒၣ် တၢ်နၣ်ရံၣ် 70 တီၢ်ပူၤန့ၣ်နီၤ အအိၣ်လီၤဖးထံလၢတၢးဖီလာ်န့ၣ် ပှၤလဲၤဃုထံၣ်နီၤန့ၣ် အဝဲန့ၣ်န့ၣ် ပကတဲလဲၣ် တၢ်လီၤလးနီၤ ဖိသၣ်န့ၣ် တၢ်လၢဖိသၣ်မ့ၢ်တၢ်ကွၢ်နီၤ baby လီၤနီၤ ကဲ baby လီၤ အဃိန့ၣ် နၣ်ရံၣ် 70 ဘျဲၣ်န့ၣ် တသံဘၣ်နီၤ ပှၤလဲၤထၢန့ၢ်က့ၤအီၤန့ၣ် အိၣ်ဆူၣ်အိၣ်ချ့ဘၣ်လီၢ်ဘၣ်စးလၢနီၤ ပှၤဖိသၣ်န့ၣ် အအီၣ်ညီနုၢ်တၢ် 70 မ့ၢ်နီၤ အတအီၣ်တၢ် 70 ဘၣ်လၢ အဝဲဒၣ်ဘၣ်တဲလၢတနံၤတဂ့ၤနီၤ အဝဲအီၣ်တၢ် 70 3 နၣ်ရံၣ်တဘျီ 5 နၣ်ရံၣ်တဘျီနီၤ အဝဲအီၣ်တၢ်န့ၣ် ဟီၣ်ကိးပသူရၣ်မ့ၢ်နီၤ အအံၤန့ၣ် တၢ်နၣ်ရံၣ် 70 ဘျဲၣ်တီၢ်ပူၤန့ၣ် အိၣ်ဝဲဒၣ်လၢလီၤဖးတရံးလၢတၢးဖးလာ်နီၤ ပှၤလဲၤဃုထၢထီၣ်န့ၣ် အဝဲဒၣ်အိၣ်ဆူၣ်အိၣ်ချ့ ဒီးထံထံဆးဆးအဃိန့ၣ် ပှၤလၢအမၤစၢၤထီၣ်န့ၣ် ကဲထီၣ်တၢ်ဂံၢ်တၢ်ဘါလၢအဝံသဂီၢ်က့နီၤ ဒီးထၢန့ၢ်ဝဲဒၣ်ဖိသၣ်လၢ baby နီၤ ဖိသၣ်လၢအိၣ်ဖျဲၣ်လီၤ တမ့ၢ်လၢအ baby လၢနီၢ်ဒိၣ်ထီၣ်ဘၣ် ဖိသၣ်လၢအိၣ်ဖျဲၣ်လီၤဂီၤက့လံကျါန့ၣ်မ့ၢ်နီၤ 16 ဂၤလၢ တၢ်မၤပူၤဖျဲးအီၤဖဲဟီၣ်ခိၣ်လာ်ဝံၤလီၢ်ခံလီၤဖးတရံးလၢတၢးဖီလာ်န့ၣ်နီၤ 16 ဂၤန့ၣ် အတသံဘၣ်နီၤ baby န့ၣ် တသံဘၣ်အဃိန့ၣ် အမူန့ၣ်မ့ၢ်ဝဲဒၣ် miracle မ့ၢ်နီၤ မ့ၢ်ဝဲဒၣ်တၢ်လီၤလးလၢ အဝဲဒၣ်ဒ်သိးပတဲန့ၣ် ပှၤဖိသၣ်လၢတၢ်ကွၢ်အဃိသတးဒီး အဝဲ ပူၤဖျဲးဝဲဒၣ် ဒ်သိးပတဲန့ၣ်နီၤ ခဲခဲအံၤန့ၣ်လၢ အဝဲ Turkey န့ၣ် -5 နီၤ တၢ်ဂၢၢ်န့ၣ် -5 ညါ -5 န့ၣ် ဖးဂၢၢ်ညါ အဃိသတးန့ၣ်နီၤ ခဲခဲန့ၣ် ဟံၣ်တအိၣ်ဃီတအိၣ်ဘၣ်န့ၣ် ကဘၣ်အိၣ်ဝဲဒၣ်လၢဒဲပူၤနီၤ ပှၤလဲၤကၠီၤန့ၢ်အဝဲသ့ၣ်ဒဲန့ၣ် ဒီးမၤကဲထီၣ်ဒီးမ့ၣ်အူန့ၣ် အိၣ်ကဲကဲန့ၣ်နီၤ နးဒိၣ်မးနီၤ နးထဲလဲၣ်န့ၣ် ပတဲကလဲၤအဂ့ၢ်တသ့လၢၤဘၣ် ဒီးဒ်လဲၣ်ဒ်လဲၣ်ဟီဒီး ပတဲန့ၢ်လိာ်သးနီၤ အဝဲတဝံၤဒံးဘၣ် ဒီးဖဲဖဲန့ၣ် အဝဲကီၢ်ခိၣ် Erdogan လၢအမ့ၢ်ဝဲဒၣ်အဲကလံးအကီၢ်ခိၣ်န့ၣ်နီၤ sorry Turkey အကီၢ်ခိၣ်န့ၣ်နီၤ လဲၤလီၤကွၢ်တၢ်လၢအနီၢ်ကစၢ်ဒီး အဝဲန့ၣ်က့ ဘၣ်တၢ်တဲဆါအီၤလၢထံဖိကီၢ်ဖိနီၤ တဲဝဲဒၣ်လဲၤလီၤမၤစၢၤတၢ် ခီပညီတၢ်မၤစၢၤတတုၤလီၤဝဲဒၣ်ချ့ချ့ဘၣ်နီၤ ခီပညီ မၤတၢ်ကဘဲးနီၤ ပဒိၣ်ပှၢ်သ့ၣ်တဖၣ်န့ၣ် ဒီးနာ်က့ အဝဲဟ့ၣ်ဂံၢ်ဘါဒၣ်ထံဖိကီၢ်ဖိလၢတၢ်ဘၣ်ကွၢ်ဆၢၣ်မဲာ်တဘျီညါအံၤနီၤ တနံၤညါအံၤနၤဒီး ခဲမုၢ်ဆ့ၣ်န့ၣ်ကဘဲထၢၣ်န့ၣ်လီၤ. အဝဲကတိၤဟ့ၣ်ဂံၢ်ဘါဝဲဒၣ် ခဲမုၢ်ဆ့ၣ်ကဘဲထၢၣ် မ့ၢ်တၢ်လၢအကီဒိၣ်မးနီၤ ဒီပုၢ်ဝဲၢ်န့ၣ် ကွၢ်စၢ်ကွၢ်လၢ တၢ်ဟးဂူာ်ဟးဂီၤဒီးတၢ်သံသ့ၣ်တဖၣ်န့ၣ်ဒီး အဝဲပတဲကလဲၤအဂ့ၢ်တသ့လၢၤဘၣ် ပှၤလၢအကွၢ်တၢ်ကစီၣ်ဖျဲးဖဲလဲၣ် သုကထံၣ်တၢ်ကစီၣ်တခါအံၤလီၤနီၤ ဘၣ်ဃးဒီးတၢ် ကဲထီၣ်သးလၢ Turkey က့လီၤ. မ့မ့ၢ်လၢ Syria အီၤဒ်န့ၣ်နီၤ အဝဲဒၣ် UN တၢ်မၤစၢၤလဲၤလီၤတုၤဝဲဒၣ် တၢတၢတဖုန့ၣ်လီၤ. ဒ်သိးပတဲန့ၣ် Syria န့ၣ် တၢ်မၤစၢၤကလဲၤလီၤအဂီၢ်န့ၣ် မ့ၢ်တၢ်ကီတၢ်ခဲဒိၣ်မးအဃိသတးန့ၣ်ဒီး အဝဲ ထံကီၢ်ပဒိၣ်သ့ၣ်တဖၣ်န့ၣ်ဒီး တအိးထီၣ်ဝဲဒၣ်ကျဲဂ့ၤဂ့ၤဘၣ်ဘၣ်လၢပှၤကလဲၤလီၤမၤစၢၤဘၣ်အဖီခိၣ်န့ၣ်ဒီး နးဒိၣ်မးနီၤ. နာ်က့အဝဲဒီး အဝဲသ့ၣ်အိၣ်ကီၢ်တပၤဟီၣ်ခိၣ်ပူၤနာ်က့ အတၢ်ဘၣ်ဒိဘၣ်ထံးဒီးသံန့ၣ် စှၤန့ၢ်ဝဲဒၣ် Turkey ဖးဒိၣ်ညါနီၤ. ဖးဒိၣ်နာ်က့န့ၣ် သံန့ၣ် 3000 ဘျဲၣ်လံအီၤန့ၣ် လၢအစှၤဒံးလီၤ. နးကတၢၢ်ဝဲဒၣ်ကီၢ် Turkey တဘ့ၣ်န့ၣ်လီၤ. အဝဲန့ၣ် ပတဲဘၣ်န့ၣ်လီၤသးတစဲးဖိ ဒီးယတဲတဲဒၣ်လီၤ ယက့ၤကွၢ်လီၤဘၣ်တၢ်ကစီၣ်အခီၣ်ထံးခါအံၤ ကက့ၤကဒါက့ၤလၢအဝဲတၢ်ဒုးလၢ Russia Ukraine စဲးဖိနီၤ. Sorry လီၤ. ယတဲဒၣ်ခိၣ်ခံခိၣ်လာ်နာ်က့ဒီးဒ်လဲၣ်ဒ်လဲၣ်နီၤ တဲဘၣ်လီၤသးစဲး ကွၢ်လီၤဘၣ်လံာ်ပူၤဖဲက့ၤဃီဒီးထံၣ်တဘျီ ဒီးလၢအဝဲဒၣ် သ့ၣ်နီၣ်ထီၣ်ဒံးဧါ ဒီပုၢ်ဝဲၢ်လၢ သုးအိၣ်ဝဲဒၣ်တဖုလၢပကိးဝဲဒၣ်သုး Wagner လၢအဝဲဒၣ်သုးငါလၢ Russia တဖုန့ၣ်မ့ၢ်နီၤ. အမဲရကၤပာ်ဖျါဝဲဒၣ်လၢ သုးလၢအလဲၤဒုးတၢ်ဝဲဒၣ်ဖဲ Wagner အဖွဲ့ လၢလဲၤဒုးတၢ်လၢ Ukraine အကီၢ်ပူၤန့ၣ် တစှၤန့ၢ်ဝဲဒၣ်အဂၤ 4000 ဘၣ်နီၤ. တစှၤန့ၢ်အဂၤ 4000 ဘၣ်ဒီး တဲဝဲဒၣ် ပှၤတနီၤနီၤန့ၣ်မ့ၢ်နီၤ 2000 3000 ဃၣ်ဃၣ်န့ၣ် မ့ၢ်ဝဲဒၣ်ပှၤထီၣ်ဖိ ပှၤထီၣ်ဖိလၢတၢ်လဲၤထုးထီၣ်လၢ Russia ကီၢ် ခီပညီ Russia န့ၣ် နကွၢ်စ့ၢ်ကီးဖဲအတၢ် အဝဲသ့ၣ်တပာ်ဖျါတၢ်ဂံၢ်စၢ်အါအါဘၣ်မ့ၢ်နီၤ. နာ်က့နမ့ၢ်ကွၢ်ဃဲးဃဲးန့ၣ် ခီပညီနလိၣ်သုး နတလိၣ်သုးတုၤဒၣ်လဲာ်လၢ နဘၣ်လဲၤထုးထီၣ်ဝဲဒၣ်ပှၤထီၣ်ဖိလဲၤဒုးတၢ်ဆူ Ukraine န့ၣ်နီၤ. အဝဲဒၣ်အဂၤ 14000 ညါနီၤ. ဘၣ်မနုၤအဃိဒီး ပှၤထီၣ်ဖိတနီၤနီၤန့ၣ် အဝဲတအဲၣ်ဒိးလဲၤဒုးတၢ်စ့ၢ်ကီးဘၣ် ဘၣ်ဆၣ်သနာ်က့နီၤ အိၣ်လၢထီၣ်ပူၤဒီးတကဲလၢၤက့ဘၣ်. ပှၤတဲအီၤလၢနမ့ၢ်လဲၤဒုးတၢ်ဒီး ခီပညီအဝဲတဘၣ် အကထူၣ်ဖျဲးဒၣ်ဝံၤလၢတၢ်ကမၣ်ပူၤမ့ၢ်နီၤ တဘၣ်အိၣ်လၢထီၣ်ပူၤလၢၤဘၣ်. ခီပညီနလဲၤဒုးတၢ်မ့ၢ်ဝံၤဒီး နဟဲက့ၤဒီး နတၢ်ကမၣ်ပူၤဖျဲးလၢနတလိၣ်က့ၤဝဲလၢထီၣ်ပူၤလၢၤဘၣ်. ဒီးနမ့ၢ်အိၣ်တ့ၢ်လၢတၢ်ဒုးပျီဝံၤဒီး ကွၢ်လၢနတၢ်ဟဲဝံၤလီၤမ့ၢ်ဧါ. အဃိန့ၣ်ဒီး no choice လီၤနီၤ အဝဲတၢ်ဃု အဝဲဒၣ်ကျဲလၢကဘၣ်ဃုထၢဝဲတအိၣ်ဘၣ်အဃိသတးန့ၣ်နီၤ လဲၤဒုးဒီးလဲၤဒုးမ့ၢ်ဧါ မ့ၢ်အိၣ်တီၢ်လၢတၢ်ဒုးပျီဒီးအိၣ်တီၢ် မ့ၢ်တအိၣ်တီၢ်ဘၣ်မ့ၢ်ဟဲက့ၤကဒါက့ၤအီၤဒီး တဘၣ်အိၣ်လၢထီၣ်ပူၤလၢၤက့ဘၣ်. တၢ်လၢထီၣ်ပူၤယါ ပှၤတမ့ၢ်ပှၤအိၣ်မုာ်နီတဂၤမ့ၢ်ဧါ. အဃိသတးန့ၣ်ဒီး အဝဲဒၣ်ဒ်သိးအမဲရကၤပာ်ဖျါဝဲန့ၣ်နီၤ အါတက့ၢ်မ့ၢ်ဝဲဒၣ်ပှၤထီၣ်ဖိ သုး Wagner သ့ၣ်တဖၣ်န့ၣ် လၢသူအီၤဝဲဒၣ်လဲၤဒုးတၢ်လၢ Russia Ukraine န့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ် Russia အတၢ်ပာ်သးတခါလၢ ခီပညီအတၢ်ဂံၢ်စၢ်န့ၣ် ထဲလဲၣ်ထဲလဲၣ် တုၤဒၣ်လဲာ်လၢဘၣ်ထုးထီၣ်သူဝဲဒၣ်ပှၤထီၣ်ဖိ လၢတၢ်ဒုးပျီတနီၤန့ၣ်လီၤ. ဒီးတမ့ၢ်ထဲ Russia ဒီးဝဲ Ukraine နာ်က့ အဝဲသ့ၣ်ထုးထီၣ်ဝဲဒၣ်ပှၤထီၣ်ဖိတနီၤယ့ၣ်နီၤ လၢလဲၤဒုးတၢ်န့ၣ် ဘၣ်မနုၤအဃိလၢအသုးတအါစ့ၢ်ကီးဘၣ်နီၤ အသုးစှၤန့ၢ်ဝဲဒၣ် အသုးန့ၣ်စှၤန့ၢ်ဒံးဝဲဒၣ် Russia ကၢကလၢာ်မ့ၢ်နီၤ Ukraine န့ၣ် အဃိသတးန့ၣ် အဝဲန့ၣ် အလီၢ်အိၣ်လၢကဘၣ်ထုးထီၣ်သူစ့ၢ်ကီးဝဲဒၣ် ပှၤထီၣ်ဖိဒီးထုးထီၣ်သူဝဲဒၣ်စ့ၢ်ကီးန့ၣ်လီၤ လၢ Ukraine တခီပၤန့ၣ်. အဃိသတးန့ၣ်ဒီး တနံၤညါအံၤ ဆိကမိၣ်သးလၢတၢ်ကစီၣ်အိၣ်ဝဲဒၣ်ပှဲၤအံၤလီၤ လၢပကအးဒုးနီၢ်သးနီၤ အံၤတဲပသံတၢ်ဘိအိၣ်တခီနၣ်ရံၣ် မ့ၢ်တၢ်ဂ့ၤ မ့ၢ်တၢ်ဂ့ၤန့ၣ်နီၤ. Yes, very good, thank you. တၢ်တခါအံၤန့ၣ် မ့ၢ်တၢ်ဒုးကျိာ်လၢပယီၤကျိာ်အံၤ ဖးတဘၣ်ဟဲဒၣ်လၢခူၣ်ခိၣ်လၢဖးမတၢ်ဝဲဘီမၤစၢ်နီၤ. Hi နီၢ်နီၢ် တရူးဃ့ဟ့ၣ် တရူးဃ့ဟ့ၣ်လၢကျိခိၣ်မိၢ် Okay နီၤ စံးဘျုးစံးဖှိၣ်ဝဲဒၣ် မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ပကထံၣ်လိာ်ဒီးသးလၢတၢ်ကစီၣ် update အလီၢ်ခံန့ၣ်လီၤ. ဟါလၢန့ၣ်လၢအိၣ်ဆူၣ်အိၣ်ချ့ကိးဂၤဒဲး.